Hello hello, ဟါလၢအဂ့ၤ ဒီပုၢ်ဒီဝဲၢ်, ဟါလၢအဂ့ၤနီၤ, မ်ယွၤဆိၣ်ဂ့ၤဘၣ် ယဒီပုၢ်ဒီဝဲၢ် ယခိၣ်ယနၢ်, ဒီး ယသုးမုၢ်သံၣ်ဘိ ယပှၤကလုာ်ခဲလၢာ်နီၤ. တဟါအံၤန့ၣ် ယအဲၣ်ဒိးတဲဒၣ်တစဲးဖိဒ်အံၤလီၤ. သနာ်က့န့ၣ် ယအဲၣ်ဒိးလၢ ယတၢ်ဂီၤမူဖိတခါအံၤန့ၣ် ယအဲၣ်ဒိးလၢ တံၤဖိသကိးဖိဒီပုၢ်ဒီဝဲၢ်စဲန့ၢ်တစဲးဖိနီၤ. ဘၣ်မနုၤဃိလဲၣ်န့ၣ် တၢ်ယတၢ်ဂ့ၢ် ယပာ်လီၤဝဲဒၣ်တၢ်ဂ့ၢ်ခိၣ်တီတခါလီၤ. ယပာ်လီၤဝဲတၢ်ဂ့ၢ်ခိၣ်တီတခါန့ၣ် လၢပကညီဖိအဂီၢ်န့ၣ် တၢ်သဘျ့န့ၢ်လံနီၤ. လၢပကညီဖိအဂီၢ် လၢပပှၤကီၢ်သူလ့ၤဖိအဂီၢ်န့ၣ် တၢ်သဘျ့န့ၢ်လံနီၤ. ဒီးဘၣ်မနုၤဃိလၢယဘၣ်တဲတၢ်ကတိၤတဖျၢၣ်အံၤလဲၣ်. အခဲအံၤန့ၣ် ဒီပုၢ်ဒီဝဲၢ်သ့ၣ်တဖၣ်န့ၣ် ကထံၣ်ဒီးကသ့ၣ်ညါဘၣ်ဝဲ လၢကီၢ်ရ့ၣ်ဘျၢဒဝဲၢ်သုးက့လွံၢ် ဘၣ်ဃးလၢ အ့ၣ်သးဃ့ကစၢၢ် ညၣ်ပျၢ်ခံ လၢယကိးသးလၢယွၤဟ့ၣ်သါလိၤနီၤ, လၢအပူၤကွံာ် ပဒီပုၢ်ဝဲၢ်လၢ KNLA လဲၤထီၣ်ဒီးဒွဲၣ်အူဝဲဒၣ်ဘၣ်ဃးလၢတၢ်ဘါယွၤသရိာ်မ့ၢ်ဂ့ၤ တၢ်ထုကဖၣ်သရိာ်မ့ၢ်ဂ့ၤ, ခဲအံၤန့ၣ် အဝဲသ့ၣ်စးထီၣ်ဝဲဒီးတၢ်ရဲၣ်တၢ်ကျဲၤ ဒီးအလဲၤထီၣ် ဒီး လၢဘီတံၢ်ကီၢ်ဆၢဟီဒုဒီး တၢ်ဒုးတၢ်ယၤကဲထီၣ်သးဒ်နီၤ, တၢ်ဒုးတၢ်ယၤကဲထီၣ်သး ကျိဖးဒိၣ်ညါသီၣ် ဖးဆါညါ, သနာ်က့ဒီးယ တမ့ၢ်ကွၢ်သုးခိၣ်သးမၠိဖိအတၢ်ကစီၣ်န့ၣ် သုကထံၣ်ဘၣ်လီၤ. သနာ်က့ယဲဒၣ်ယတပာ်လီၤဘၣ်တၢ်ဂ့ၢ်ခါန့ၣ်နီၤ, ယတပာ်လီၤဘၣ်. သနာ်က့ဒီးအခဲခဲန့ၣ် တၢ်လၢယအဲၣ်ဒိးတဲန့ၣ်ဒ်လီၤ. ပကညီဖိအတၢ်ဖ့ၣ်ဆၢန့ၣ် တၢ်ဖ့ၣ်ဆၢတၢ်န့ၣ် 70 ဘျဲၣ်, 76, 77, 78, နုာ်လီၤလၢ 78 န့ၣ်အပူၤလံ. ဒီးပမ့ၢ်ကွၢ်ဒၣ်က့ၤ ပကညီတၢ်ဖ့ၣ်ဆၢ ပှၤဖီၣ်တၢ်စုကဝဲၤသ့ၣ်တဖၣ် စးထီၣ်မုၢ်တနံၤလၢ ပကညီဖိ အဂဲၤဆၢထၢၣ်ဒီးထီဒါက့ၤသုးမီၤစိရိၤန့ၣ် ပှၤလၢဘၣ်ကွၢ်ဆၢၣ်မဲာ်ဒီးအဆိကတၢၢ်န့ၣ်မ့ၢ်ဒၣ် ကမျၢၢ်လီၤ. ကမျၢၢ်လီၤ. အဃိသတးဒီး နီၣ်ဂံၢ်တၢန့ၣ်ကမျၢၢ်, နီၣ်ဂံၢ်ခံန့ၣ်သုးလီၤ. ပှၤလၢဘၣ်ကွၢ်ဆၢၣ်မဲာ်တၢ်န့ၣ် ကမျၢၢ်န့ၣ် ပယီၤမၤအၢမၤနး, ပယီၤမၤတရီတပါ, ပယီၤဖီၣ်မူ, ပယီၤဃိမူဒံး, ပယီၤ မၤမ့မ့ၢ်လီၤ ပတဲသ့တဲတဘၣ်လၢ အမျိုးအါန့ၣ်နီၤ. ဒီးပသုးမုၢ်သံၣ်ဘိစ့ၢ်ကီးန့ၣ် ဘၣ်သံ ဘၣ်ဟးမၤ ကၠိတိာ်ခီၣ်တိာ် က့ၤဝဲတလၢပှဲၤဘၣ်အိၣ်. အဃိသတးဒီး ပမ့ၢ်ဆိကမိၣ်ဒၣ်က့ၤန့ၣ် ကဲထီၣ်တၢ်လီၤသးဘၣ်ဒိလၢပဂီၢ်ဖးဒိၣ်, ကဲထီၣ်တၢ်လီၤသးအုးလၢပဂီၢ်ဖးဒိၣ်. ပကညီတၢ်လဲၤကျဲတၢ်န့ၣ် 70 ဘျဲၣ်န့ၣ် တမ့ၢ်လၢကဘၣ်လဲၤထီၣ်ဆူညါဘၣ် ဃီဘၣ်ဒီး ဟဲက့ၤတၢ်ဂ့ၢ်ဆူလီၢ်ခံန့ၣ် ကဲထီၣ်တၢ်လီၤသးခးဖးဒိၣ် လၢပဝဲဒၣ်ကညီဖိသ့ၣ်တဖၣ်အဂီၢ်. အဃိသတးဒီးပဝဲဒၣ်န့ၣ် ပတဲ မ့မ့ၢ်ပှၤဆှၢဂၤတဲတဘၣ် မ့မ့ၢ်ယဲယတၢ်ကစီၣ်အဂီၢ်ဒ်န့ၣ် ယအဲၣ်ဒိးလၢယပှၤကလုာ်ယပှၤကညီ ယခိၣ်ယနၢ် ယသုးမုၢ်သံၣ်ဘိ ခဲလၢာ်န့ၣ် အိၣ်ဒီးတၢ်ဃူတၢ်ဖိးတၢ်အဲၣ်တၢ်ကွံ အတဂၤမ့ၢ်ထီၣ်ထီ အတဂၤကဆီၣ်လီၤသး, အတဂၤမ့ၢ်ထီၣ်ထီ အတဂၤဆီၣ်လီၤသး. ယအဲၣ်ဒိးဒ်န့ၣ် တၢ်လၢပလူၤတၢ်ဃူတၢ်ဖိးန့ၣ် ပနၢ်လီၤခိၣ်ထဲသိးသိးတသ့ဘၣ်. သနာ်က့တမံၤန့ၣ် ယအဲၣ်ဒိးတဲဒ်အံၤ, တၢ်ပူၤတပူၤန့ၣ် ခ့ယုၢ် အိၣ်ဝဲဒၣ်ခံဒုတသ့ဘၣ်, ကဘၣ်အိၣ်တဒုလီၤ. ခ့ယုၢ်မ့ၢ်အိၣ်ခံဒုအဃိသတးဒီး အဝဲတဒု မ့ၢ်ပာ်ဒူအသးဒီး အဝဲတဒုန့ၣ် ကဘၣ်ဆီၣ်ဃာ်လီၤသးလီၤ. မ့ၢ်ဧါ, ယအဲၣ်ဒိးတဲဒ်န့ၣ်. အဃိသတးဒီး ပမ့ၢ်ကွၢ်ဒၣ်က့ၤ ပကညီဖိသ့ၣ်တဖၣ် အတၢ်မိၣ်န့ၢ်သးလီန့ၣ်မ့ၢ်ဒၣ် အထံအကီၢ် အတၢ်သဘျ့ အတၢ်ခွဲးတၢ်ယာ် အနီၢ်ကစၢ်တၢ်ပၢလီၤသးလီၤ. ယတဲဒၣ်ခါန့ၣ် မ့ၢ်အမ့ၢ်ဧါတမ့ၢ်ဧါန့ၣ် ပဒီပုၢ်ဝဲၢ်သ့ၣ်တဖၣ်န့ၣ် ကြၢးပဆိကမိၣ်ပာ်သူၣ်ပာ်သး, ကြၢးပဆိကမိၣ်ပာ်သူၣ်ပာ်သး. အဃိသတးဒီးတၢ်ဂ့ၢ်လၢအကဲအသးခဲန့ၣ် လၢကီၢ်ရ့ၣ်ဘျၢဒဝဲၢ်သုးက့လွံၢ်အပူၤလီၤ. တၢ်ဂ့ၢ်လၢအကဲအသးခဲန့ၣ် ဒီးမ့မ့ၢ်ကွၢ်ဒၣ်က့ၤန့ၣ် ဘၣ်မနုၤဃိလၢတၢ်ဂ့ၢ်တခါန့ၣ် ကဲဒၣ်သးလၢတၢ်ဂ့ၢ်မနုၤလဲၣ်. ပှၤအါဒံအါဂၤန့ၣ် ကသ့ၣ်ညါဘၣ်ဝဲလီၤ. သနာ်က့ဒီး ယဲဒၣ်န့ၣ် ယအဲၣ်ဒိးတဲဒ်အံၤ, ပဖီၣ်ထီၣ်ကျိတခိၣ် ကျိတခိၣ်လၢပဖီၣ်န့ၣ် ပတၢ်ဒီသဒၢ ပကဒီသဒၢက့ၤ ပနီၢ်ကစၢ်, ပကသဒီသဒၢက့ၤ ပပှၤကလုာ်, ပထံဖိကီၢ်ဖိ ပကမျၢၢ်လီၤ. အဃိန့ၣ် အဃိဒီးပမ့ၢ်ကွၢ်ဒၣ်က့ၤ ပကညီတၢ်ပၢၢ်ဆၢတၢ်လဲၤကျဲတဆီဘၣ်တဆီ တဆီဘၣ်တဆီန့ၣ် ပပှၤကလုာ်ပပှၤကညီဖိသ့ၣ်တဖၣ် ဘၣ်တၢ်ဆီၣ်တံၢ်မၤနၢၤအီၣ်ရၤမး, ဟဲလၢပယီၤဒီး ဘၣ်တၢ်ဆီၣ်တံၢ်မၤနၢၤလီၤ. ဟဲလၢပကညီဖီၣ်တၢ်စုကဝဲၤဒီး ဘၣ်တၢ်ဆီၣ်တံၢ်မၤနၢၤ ကဒါက့ၤထံဖိကီၢ်ဖိကမျၢၢ်လီၤ. ဘၣ်မနုၤဃိလၢပတဲဒ်န့ၣ်လဲၣ်, တၢ်လၢပဖီၣ်ထီၣ်ကျိ ဒီးပထီဒါက့ၤတၢ် ပဒုးတၢ်ပယၤတၢ်န့ၣ် ပတဘၣ်မၤဘၣ်ဘျးပသးဒီးပှၤနီတဒ်နီတဂၤဘၣ်. အဃိဒီး ပမ့ၢ်ကွၢ်ဒၣ်က့ၤလၢ ပကရၢမိၢ်ပှၢ် အဂဲၤလီၤတၢ်န့ၣ်ဘၣ် တဘၣ်ဘၣ်တမံၤဘၣ်, ဘၣ်ဆၣ်သနာ်က့န့ၣ် တမံၤအီၤဒ်န့ၣ် အဝဲသ့ၣ်အတၢ်ဂဲၤလီၤန့ၣ်အိၣ်ဒံးတခါ, အိၣ်ဒံးတခါ, အိၣ်ယဲလဲၣ်န့ၣ် အဝဲသ့ၣ် အဒိဝဲဒၣ် ပယီၤအခိၣ်, ပယီၤမၤပူၤတ့ၢ်, ပယီၤအဟံၣ်ခိၣ်စရီ, နမ့ၢ်ကွၢ်ဒၣ်က့ၤန့ၣ် လၢဟံၣ်ခိၣ်စရီန့ၣ် အိၣ်ဝဲဒၣ်ဒီး ပယီၤအတၢ်မၤနီၣ်မၤဃါခဲလၢာ်လီၤ. ပပှၤကညီဖိ ပခိၣ်ပနၢ်တနီၤ ပသုးမုၢ်သံၣ်ဘိတနီၤ တမ့ၢ်ခဲလၢာ်ဘၣ်နီၤ တနီၤနီၤ. အဃိန့ၣ်န့ၣ် အဝဲသ့ၣ် ဖီၣ်ထီၣ်ကျိဒီး အက့ၤခးက့ၤပယီၤ, ဒီးပယီၤန့ၣ် အဟဲဆီၣ်တံၢ်မၤနၢၤဒၣ်က့ၤထံဖိကီၢ်ဖိကမျၢၢ်, ဘၣ်မနုၤဃိဆီၣ်တံၢ်မၤနၢၤလဲၣ်. ခီဖျိသးလၢနအိၣ်လၢကီၢ်တဘ့ၣ်န့ၣ်အပူၤ, နမ့ၢ်ပှၤတဖုပှၤတဘျီအပူထီၣ်လီၤထီၣ်အသး, နတမ့ၢ်ပှၤလၢအထုးဖးသးဒီးခိၣ်ပဒိၣ်အဃိသတးဒီး နကသူၣ်ဒီးနထံနကီၢ် နကသူၣ်နတၢ်ပျဲ နကသူၣ်နတၢ်ခွဲးတၢ်ယာ်န့ၣ် အကျဲတအိၣ်ဘၣ်. ကီၢ်ပဒိၣ်တဟ့ၣ်နၤဘၣ်. တမံၤအီၤန့ၣ် ဒ်သိးနကဒိးန့ၢ်ဘၣ်က့ၤနတၢ်ခွဲးတၢ်ယာ် နကဒိးန့ၢ်က့ၤနထံနကီၢ်န့ၣ် ကဘၣ်မၤတၢ်မနုၤ, နကဘၣ်ထုးဖးနသးဒီးကီၢ်ပဒိၣ်လီၤ. နနီၢ်ကစၢ်နထံနကီၢ်န့ၣ် ကဘၣ်သူၣ်လီၤလီၤ. အဃိသတးဒီး အခဲခဲန့ၣ် တမ့ၢ်လၢယအိၣ်ဃူ သုးခိၣ်ကျၢၢ်နၢၤဒါဘၣ်, ဒီးပှၤမၤတံၤမၤတကိးသ့ၣ်တဖၣ်ဘၣ်. သုးခိၣ်ကျၢၢ်နၢၤဒါစးထီၣ်မုၢ်တနံၤလၢအဂဲၤဆၢထၢၣ် ဒီးတုၤခဲန့ၣ် အဝဲဒၣ်မ့ၢ်တခးပယီၤဘၣ်ဆၣ်သနာ်က့ အတၢ်ဖံးတၢ်မၤ, အတၢ်လဲၤတၢ်က့ၤ အတၢ်အိၣ်တၢ်ဆိး, အတၢ်စံးတၢ်ကတိၤ, မ့ၢ်တၢ်လၢအမၤမုာ်ထံဖိကီၢ်ဖိကမျၢၢ်အသး လၢပအဲၣ်ဒိးတဲ ဒ်န့ၣ်တခါ, အဃိဒီးခံခါတခါန့ၣ် ပမ့ၢ်ကွၢ်ဒၣ်က့ၤ ပဖုနၢၤဒါတၢ်ရဲၣ်တၢ်ကျဲၤ, အဝဲဒၣ်ထုးဖးသးဒီးကီၢ်ပဒိၣ်, ဒုးအိၣ်ဒီးဝဲဒၣ်ပှၤကညီအခိၣ်ဂီၤ တဘျီဖဲအဝဲဒၣ်ထုးဖးသးဒီးပယီၤန့ၣ်, ဒီးအဝဲဒၣ်ဒုးအိၣ်ဒီးဝဲဒၣ် ပှၤကညီအခိၣ်ဂီၤန့ၣ် လၢအမ့ၢ်ဝဲဒၣ်နမၤပူၤတ့ၢ်န့ၣ် ခိၣ်စရီ တၢ်မၤနီၣ်မၤဃါန့ၣ်တဘျီဃီန့ၣ်, တၢ်လီၤကမၢလီၤကမၣ်လၢယိၤကီၢ်ဒီတဘ့ၣ်ညါဒီးဟီၣ်ခိၣ်ဒီတဘ့ၣ်ညါ တၢ်လီၤကမၢလီၤကမၣ်, ပှၤကၢဒံကၢဂၤ အထုးဖးသးဒီးကီၢ်ပဒိၣ်, အသူၣ်ထီၣ်က့ၤအထံအကီၢ် အဒုးအိၣ်ဒီးအခိၣ်ဂီၤ အဃိန့ၣ် ကြၢးပဆိကမိၣ် ဒီပုၢ်ဒီဝဲၢ်, ပဖီၣ်ထီၣ်ကျိတမ့ၢ်လၢပကမၤအီၤ ပနီၢ်ကစၢ်တဂၤတၢ်ကဲဘျုးဘၣ်. ပဖီၣ်ထီၣ်ကျိန့ၣ် ပအဲၣ်ဒိးလၢပပှၤကလုာ်ဒီတကလုာ်ညါ, ပှၤလၢကီၢ်ပူၤမ့ၢ်ဂ့ၤ ပှၤလၢကီၢ်ချၢမ့ၢ်ဂ့ၤ ပပှၤကညီလၢအိၣ်လၢဟီၣ်ခိၣ်ဒီတဖျၢၣ်လၢလီၤပျံၤလီၤဖး, ဒီးကလုာ်ဒူၣ်သ့ၣ်တဖၣ် လၢအိၣ်လၢကီၢ်ပယီၤတဘ့ၣ်အပူၤ ဘၣ်တၢ်ဆီၣ်တံၢ်မၤနၢၤလၢ အနံၣ်တဖၣ်န့ၣ် အလါတဖၣ်တဖၣ် အလါတဖၣ်အလါန့ၣ် ပကထူၣ်ဖျဲးဒၣ်က့ၤအီၤ အဃိန့ၣ် ပလိၣ်ဘၣ်ပကညီဖိသ့ၣ်တဖၣ်တၢ်ဃူတၢ်ဖိး, ပလိၣ်ဘၣ်ပခိၣ်ပနၢ်သ့ၣ်တဖၣ်တၢ်ဃူတၢ်ဖိး, ပလိၣ်ဘၣ်ပခိၣ်ပနၢ်သ့ၣ်တဖၣ်လၢ မ့ၢ်ခိၣ်နၢ်လၢအလၢပှဲၤဒီးအက့ၢ်အစီ. Obama ဖဲလၢအကဲကီၢ်ခိၣ်အခါဝဲဒၣ်လဲၤလီၤဝဲဒၣ်လၢကီၢ်ပယီၤပူၤန့ၣ် အတဲဝဲဒၣ်တၢ်ကတိၤတဖျၢၣ်လီၤ. လၢသုတၢ်အိၣ်မူအပူၤန့ၣ် တလိၣ်သုဟ့ၣ်အဃၣ်နီတဘျီဘၣ်. တမ့ၢ်အတဲဝဲဒၣ်ပပှၤကညီဖိဘၣ်, အတဲဝဲဒၣ်သုးမီၤစိရိၤ. အဃိန့ၣ် ခီဖျိလၢပယီၤန့ၣ် န့ၢ်ဝဲဒၣ်တၢ်ကူၣ်ဘၣ်ကူၣ်သ့, ခီဖျိလၢသုတၢ်အိၣ်မူအပူၤ တဘၣ်ဟ့ၣ်အဃၣ်နီတဘျီအဃိ ပယီၤန့ၣ် မၤတၢ်ဖဲအသးလီၤ. မၤတၢ်ဖဲအသးလီၤ. ကီၢ်ပယီၤဒီတဘ့ၣ်ညါန့ၣ် ပယီၤဟးစၢၤဒီးမ့ၣ်ပိၢ်, ထံဖိကီၢ်ဖိကမျၢၢ်သံ, ထံဖိကီၢ်ဖိဘၣ်ကီဘၣ်ခဲ, ထံဖိကီၢ်ဖိဘၣ်စံၣ်ထီၣ်ဟးဖျိး, မတၤတဂၤမးတအဲၣ်ဒိးဟးဖးဒီး အဒ့ပီအလီၢ် အဒူတဝါတၢ်လီၢ်တၢ်ကျဲဘၣ်. ဒီပုၢ်ဒီဝဲၢ် ယခိၣ်ယနၢ်ယမိၢ်ယပၢ်, အဃိန့ၣ် လီၤသးဘၣ်ဒိဒိၣ်မး, လီၤသးဘၣ်ဒိဒိၣ်မး, ပကညီသုးမုၢ်သ့ၣ်တဖၣ် မ့ၢ်ကညီသုးမုၢ်နံၤလဲၣ်. ဘၣ်မနုၤအဃိလၢပတလူၤတၢ်ဃူတၢ်ဖိး ပတလူၤတၢ်အဲၣ်တၢ်ကွံဘၣ်လဲၣ်. ဒီးပှၤတနီၤနီၤန့ၣ် ဟဲတဲလီၤတၢ် ခီဖျိလၢပာ်ဖျါထီၣ်ဝဲဒၣ်တၢ်သူၣ်တမုာ်သးတမုာ်, အဲၣ်ဒိးဝဲဒၣ်လၢ ပကညီဖိကဒဲကဒဲဘၣ်တၢ်ခးလီၤဒၣ်က့ၤတၢ် အဃိန့ၣ် ပကညီဖိန့ၣ် နမၤဘၣ်လဲၤမၤဘၣ်ဆၣ်သနာ်က့န့ၣ် တပျီဘၣ်တဟါမၢ်ဘၣ်. နလဲၤထီၣ်ခါသကွဲးအခွံ နနသံ, သကွဲးခွံအပှၤသံလီၤ အဒိပတဲမး, တၢ်လၢနဝဲဒၣ်ထံနဘၣ်ကၠီၣ်ခံခီလီၤလီၤ. သနာ်က့ထံလၢနကဝဲန့ၣ် နကဘၣ်ဝဲဝဲဒၣ်လၢတလီၤယံၤလီၤ. မ့ၢ်ယအဲၣ်ဒိးတဲဒ်န့ၣ် အဝဲသတးဒီးပကဆိကမိၣ်ယါသၢ ပတၢ်ဖံးတၢ်မၤန့ၣ် မ့ၢ်ပမၤလၢပနီၢ်ကစၢ်တဂၤအဂီၢ်ဧါ, မ့ၢ်ပမၤလၢပပှၤကလုာ်ဒီတကလုာ်ညါအဂီၢ်ဧါ. အခဲန့ၣ် ယဟဲပာ်ဖျါထီၣ်ဝဲဒၣ်နီၢ်တယၢ်ဒီးသုးမုၢ်သံၣ်ဘိသ့ၣ်တဖၣ်အံၤန့ၣ် ပကကွၢ်က့ၤလၢတၢ်ဂီၤ, နီၢ်တယၢ်လွဲၢ်မ့ၢ်တၢ်အလွဲၢ်ဒ်လဲၣ်, ဒီးသုးမုၢ်သံၣ်ဘိကူကသီၣ် ဘဲတစ့သ့ၣ်တဖၣ်န့ၣ် မ့ၢ်ဘဲတစ့ ပကကွၢ်လီၤတံၢ်လီၤဆဲးနီၤ. အဃိန့ၣ်ယအဲၣ်ဒိးတဲဒ်န့ၣ် အဝဲန့ၣ်ကြၢးပဆိကမိၣ်ပာ်သကိးသးနီၤ. တမ့ၢ်လၢယဟဲကတိၤဒုးဒွဲၣ်ယခိၣ်ယနၢ် ယဟဲကတိၤဒုးဒွဲၣ်ယသုးမုၢ်သံၣ်ဘိဘၣ်. ယအဲၣ်ဒိးလၢ ခိၣ်နၢ်တဖၣ်ခိၣ်နၢ်, သုးမုၢ်သံၣ်ဘိတဖၣ်သုးမုၢ်သံၣ်ဘိ သုအိၣ်ဒီးတၢ်ဃူတၢ်ဖိး သုအိၣ်ဒီးတၢ်အဲၣ်တၢ်ကွံ, တၢ်လၢပှၤကညီတဂၤန့ၣ် အနီၢ်ကစၢ်အသးန့ၣ် မ့ၢ်တစံၣ်ညီၣ်ပၢလီၤဒါက့ၤအသး မ့ၢ်တဆၢတဲာ်လီၤအသးဘၣ်န့ၣ် မတၤတဂၤမးဆၢတဲာ်နီတန့ၢ်ဘၣ်. ထံကီၢ်ပဒိၣ်ပပှၢ်တၢ်န့ၣ် ဆၢတဲာ်တန့ၢ်ဘၣ်. အနီၢ်ကစၢ်န့ၣ် ကဘၣ်ဆိကမိၣ်တၢ် ဒီးကဘၣ်ဆၢတဲာ်လီၤအသးလီၤ. ခီဖျိလၢတၢ်ဆၢတဲာ်အိၣ်ဒ်အံၤအဃိဒီး KNLA ဒီး KTLA တဘၣ်ကဲထီၣ်တၢ်လီၤ. အဃိဒီးကဲထီၣ်တၢ်လီၤသးဘၣ်ဒိ. သနာ်က့ဒီးယအဲၣ်ဒိးတဲကဒါက့ၤတၢ်ကတိၤလၢခံကတၢၢ်တဖျၢၣ်န့ၣ်မ့ၢ်ဒ်အံၤလီၤ. ပကညီဖိအတၢ်မုၢ်လၢ်န့ၣ် လၢပှဲၤလံ. သနာ်က့ဒီးထံဖိကီၢ်ဖိကမျၢၢ်ခိၣ်နၢ်ကိးဂၤဒဲးလၢသုအဲၣ်ဒိးတၢ်မ့ၢ်တၢ်တီ, သုသးလီက့ၤသုထံသုကီၢ်, သုသးလီက့ၤသုကီၢ်သုလ့ၤ, သုကဘၣ်ဒါက့ၤဒီးသုပှၤကလုာ်, သုကဘၣ်ဒါက့ၤဒီးသုထံဖိကီၢ်ဖိ, သုကဘၣ်သုးမုၢ်သံၣ်ဘိ, သုကဘၣ်ဒ်ပှၤတကလုာ်အသိး ကသ့ဝဲအဂီၢ်န့ၣ် ဆီၣ်ထွဲကဒါက့ၤ ပှၤလၢအဂဲၤဆၢထၢၣ်လၢတၢ်မ့ၢ်တၢ်တီလၢတၢ်ထုကဖၣ်န့ၣ်တက့ၢ်. အဃိန့ၣ် ကၠီယိၤၡူ မၤနၢၤတၢ်လၢကစၢ်ယွၤအဂံၢ်အဘါလီၤ. ခီဖျိလၢကၠီယိၤၡူပာ်ဒိၣ်ကစၢ်ယွၤအဃိသတးဒီး အမၤနၢၤတၢ်လီၤ. အဃိသတးဒီး ပှၤကိးဂၤဒဲး လၢအမၤတၢ်ခဲအံၤန့ၣ် ယဆၢဒီးမုၢ်လၢ်လၢသုကမၤလၢ သုပှၤကလုာ်အဂီၢ် ဒီးနီၣ်ဂံၢ်တၢန့ၣ် သုကပာ်ကစၢ်ယွၤလၢသုမဲာ်ညါ. အဃိန့ၣ်ယအဲၣ်ဒိးတဲဒၣ်ဒ်အံၤလီၤ. ယတၢ်စံးတၢ်ကတိၤမ့ၢ်ကမၣ်ဒီးဝံသးစူၤ, ယအဲၣ်ဒိးဃ့ကညးဘၣ်ဒီပုၢ်ဒီဝဲၢ်ယခိၣ်ယနၢ်, ယတမ့ၢ်ပှၤကူၣ်ဘၣ်ကူၣ်သ့ဘၣ်. ယမ့ၢ်ဒၣ်ထံဖိကီၢ်ဖိကမျၢၢ်တဂၤလၢယအဲၣ်ဒိးဟဲပာ်ဖျါတၢ်ထံၣ်တၢ်ဆိကမိၣ်ဒ်အံၤလီၤ. တၢ်ဘျုးလီၤ, ယိၤဆိၣ်ဂ့ၤ.